ယဆၢဂ့ၤဆၢဝါ ယပှၤကလုာ်ကညီဖိလၢ ဒူလၢခိၣ်ချၢဒီတဖျၢၣ်ညါလီၤ. မ်သုကအိၣ်ဆူၣ်အိၣ်ချ့ဒီးမၤန့ၢ်အီၣ်ကဲ ဒီးပူၤဒုၣ်ပူၤဒါန့ၣ်တက့ၢ်. အဝဲမ့ၢ်ဒၣ်ယတၢ်ဆၢဂ့ၤဘၣ်သုအဒိၣ်အါန့ၣ်လီၤ. ဒီးတၢ်လၢယသးအိၣ်တဲခဲခဲအံၤန့ၣ် ဘၣ်ဃးဒီးဝ့ၢ်ကံၢ်မဲအဂ့ၢ်န့ၣ်လီၤ. ဒီးဝ့ၢ်ကံၢ်မဲအဂ့ၢ်အဝဲအံၤန့ၣ် ဘၣ်တၢ်ကွဲးတ့ၢ်အီၤလၢစီၤအီၣ်လါန့ၣ်လီၤ. ဒီးလၢအပူၤကွံာ်န့ၣ် ယဟဲတဲတဘျီဘၣ်ဃးဒီး ဝ့ၢ်ကံၢ်မဲလီၤပှီၢ်အဂ့ၢ်, ဒီးလံာ်တဘ့ၣ်န့ၣ် မ့ၢ်ဝဲဒၣ်လူၤသီဖီဒ့အဘ့ၣ်တၢ, ဒီးလူၤသီဖီဒ့အဘ့ၣ်တၢ တၢ်ကွဲးအဝဲန့ၣ် လီၤပလိာ်လိာ်အသးစ့ၢ်ကီးဒီး စီၤအီၣ်လါတၢ်ကွဲးအဝဲအံၤတဆံးတက့ၢ်လီၤ. ဘၣ်ဆၣ်ဒီးတမ့ၢ်ခဲလၢာ်ခဲဆ့ဘၣ်. ဒီးမ့မ့ၢ်လၢစီၤအီၣ်လါကွဲးတ့ၢ်ဝဲဒၣ်ပှၤကညီအတၢ်စံၣ်စိၤတဲစိၤလၢဘၣ်ဃးဒီး ဝ့ၢ်ကံၢ်မဲအဂ့ၢ်န့ၣ် မ့ၢ်ဝဲဒၣ်ဒ်လာ်အံၤအသိးန့ၣ်လီၤ. အဝဲကွဲးဝဲဒီးစံးဝဲဒၣ်ဒ်န့ၣ်လီၤ. စံးဝဲဒၣ်လၢ ပှၤကညီသ့ၣ်တဖၣ်န့ၣ် အဝဲသ့ၣ်န့ၣ် ဟးထီၣ်ဝဲဒၣ်လၢတရူးကီၢ်ဒီး သူလီၤအသးတတီၤဘၣ်တတီၤ ဆူကလံၤထံးတခီန့ၣ် တုၤလီၤဒၣ်လဲာ်တဖဲ ပီၣ်လဲၣ်ကၢၢ်နံၤ တၢ်လီၢ်လၢခဲအံၤ ပကိးအီၤလၢ ကီၢ် Cambodia ဒီးကီၢ်အဲၣ်နါန့ၣ်လီၤ. ဒီးပှၤကညီသ့ၣ်တဖၣ်န့ၣ် သူလီၤအသးလၢစၢ်နံၣ်ဝံၤအလီၢ်ခံန့ၣ် ယိးဝဲဒၣ်လၢတရူးကီၢ်ပူၤသ့ၣ်တဖၣ်န့ၣ် အဝဲသ့ၣ်န့ၣ် သူလီၤစ့ၢ်ကီးအသးလၢကျဲတဘိဃီ လၢပှၤကညီသူလီၤအသးအအါဂီၢ်ဂီၢ်န့ၣ်လီၤ. ဒီးပှၤကညီသ့ၣ်တဖၣ်န့ၣ် ယိၤဆီၣ်သနံးအီၤဒီး အဝဲသ့ၣ်န့ၣ် ကသူလီၤအသးဆူမဲာ်ညါအဂီၢ်န့ၣ် သူလီၤအသးတသ့လၢၤဘၣ်. မ့ၢ်လၢအမဲာ်ညါန့ၣ် အခိၣ်နူာ်ဒီးပီၣ်လဲၣ်အဃိ ကလဲၤဆူမဲာ်ညါန့ၣ် လဲၤဝဲတသ့လၢၤဘၣ်အဃိသတးဒီး ပှၤကညီသ့ၣ်တဖၣ်န့ၣ် အဝဲသ့ၣ်န့ၣ် ဃၣ်တရံးအသးဒီး ဟဲက့ၤထီၣ်ပိာ်ဝဲဒၣ်ထံကျိလၢအမ့ၢ်ဝဲဒၣ် မံနါ ဆူထံခံတတီၤဘၣ်တတီၤဒီး ဖဲအဝဲသ့ၣ် ဘူးကတုၤထီၣ်ထီၣ်ဘးဃၣ်ဃၣ်လၢထံခံန့ၣ် အဝဲသ့ၣ်န့ၣ် ပာ်လီၤဝဲဒၣ်အတၢ်အိၣ်တၢ်ဆိးအလီၢ်ဖဲ ခဲအံၤ ပကိးအီၤလၢကံၢ်မဲန့ၣ်လီၤ. ကံၢ်မဲန့ၣ် မ့ၢ်ဝဲဒၣ်ပှၤကညီအဒိၣ်အထၢခဲလၢာ် ကၢဖှိၣ်ရိဖှိၣ်အသးအလီၢ်ဒီး မ့ၢ်ပှၤကညီအဝ့ၢ်ဖးဒိၣ်တဖျၢၣ်လီၤ. ကံၢ်မဲအံၤ အနၢၣ်န့ၣ်အိၣ်ဝဲဒၣ်လွံၢ်နၢၣ်, ဒီးတၢ်စံးဝဲဒၣ်လၢတဘျီန့ၣ် ပှၤကညီသ့ၣ်တဖၣ်န့ၣ် ဂုၤထီၣ်အါထီၣ်ဒီး ပှၤအနီၣ်ဂံၢ်န့ၣ် ကအိၣ်ဝဲဒၣ်လၢ တကကွဲၢ်ဘျဲၣ်လၢဝ့ၢ်အဝဲအံၤအပူၤန့ၣ်လီၤ. ဒီးအခါဖဲန့ၣ်န့ၣ် ယိၤအဝ့ၢ်ခိၣ်န့ၣ် မ့ၢ်ဝဲဒၣ်ဘီကီၢ်လီၤ. ပှၤကညီအိၣ်လၢကံၢ်မဲသ့ၣ်တဖၣ်န့ၣ် အဝဲသ့ၣ်န့ၣ် ဒုးလိာ်အသးဒီးယိၤခဲအံၤခဲအံၤ, ပှၤကညီန့ၣ် မၤနၢၤဝဲဒၣ်ယိၤတဘျီဘျီ, ဒီးယိၤန့ၣ် မၤနၢၤဝဲဒၣ်ပှၤကညီတဘျီဘျီ, ဒီးတုၤမ့ၢ်တၢ်ဆၢကတီၢ်အိၣ်ယံာ်ထီၣ်ဒီး ဒုးတၢ်တကဲလၢၤဘၣ်အဃိသတးဒီး အဝဲသ့ၣ်န့ၣ် မၤဝဲဒၣ်တၢ်ဃူတၢ်ဖိးန့ၣ်လီၤ. ဒီးမ့မ့ၢ်လၢဝ့ၢ်ကံၢ်မဲလီၤပှီၢ်အဂ့ၢ်န့ၣ် ဟဲအသးဒ်န့ၣ်လီၤ. ကံၢ်မဲအစီၤပၤန့ၣ် အဖိခွါတအိၣ်နီတဂၤဘၣ်. အိၣ်ဒၣ်ထဲအဖိမုၣ်ဖိတဂၤဧိၤလီၤ. ယိၤအစီၤပၤန့ၣ် သ့ၣ်ညါဝဲဒၣ်လၢ ပှၤကညီအစီၤပၤန့ၣ် မ့ၢ်သံန့ၣ် အဖိထီၣ်က့ၤအလီၢ်တအိၣ်နီတဂၤဘၣ်အဃိဒီး ယိၤစီၤပၤန့ၣ် ကူၣ်ထီၣ်ဝဲဒၣ်လၢ ကဒုးစဲဘူးအဘီအမုၢ်ဒီး ပှၤကညီအဘီအမုၢ်လီၤ. ယိၤအစီၤပၤန့ၣ် အဝဲဃ့န့ၢ်ဝဲဒၣ်ပှၤကညီစီၤပၤအဖိမုၣ် လၢအကဒုးကဲထီၣ်ဝဲဒၣ်လၢနီၢ်ပၤမုၣ်ဒီး တုၤမ့ၢ်အဖိအိၣ်န့ၣ် ကဒုးကဲထီၣ်ဝဲဒၣ်လၢစီၤပၤလီၤ. ဒီးပှၤကညီအစီၤပၤန့ၣ် တဟ့ၣ်အီၤလၢအဖိမုၣ်ဘၣ်. ဒီးခီဖျိလၢပှၤကညီအစီၤပၤန့ၣ် တဟ့ၣ်ဝဲအဖိမုၣ်ဆူ ယိၤစီၤပၤအအိၣ်အဃိသတးဒီး ယိၤစီၤပၤန့ၣ် အသးတမံဘၣ်ဒီး ယိၤစီၤပၤန့ၣ် ကူၣ်ထီၣ်ကဒီးဝဲလၢကျဲအဂၤတဘိလီၤ. ယိၤအစီၤပၤန့ၣ် အဝဲဟ့ၣ်လီၤဝဲဒၣ်တၢ်ကလုၢ်လၢ တၢ်မၤဝဲဒၣ် တၢ်မၤပနံာ်တၢ်ကၤအကျဲလၢ ပှၤကညီဒီးယိၤအကီၢ်ဆၢန့ၣ် တၢ်ကဘၣ်ကးတံာ်ဃာ်အီၤခဲလၢာ်န့ၣ်လီၤ. မၤသးဒ်န့ၣ်ဒီး ပှၤကညီန့ၣ် တန့ၢ်ဘၣ်လၢအံသၣ်လၢၤဘၣ်အဃိသတးဒီး ပှၤကညီန့ၣ် တအီၣ်ဘၣ်လၢအံသၣ် ပှဲၤထီၣ်ဝဲဒၣ်သၢနံၤဘျဲၣ်ဘျဲၣ်ဒီး တၢ်ဆါန့ၣ် ကဲထီၣ်ဝဲဒၣ်န့ၣ်လီၤ. ဒီးတၢ်ဆါကဲထီၣ်လၢအမ့ၢ်ဝဲဒၣ် တၢ်စုဆၢခီၣ်ဆၢညိထီၣ်, ဒီးတၢ်အဆူၣ်ထီၣ်, ဒီးပှၤကညီန့ၣ် တူၢ်တန့ၢ်ခီၣ်တကဲ, ဒီးအိၣ်ဝဲတမုာ်လၢၤဘၣ်အဃိသတးဒီး ပှၤကညီထံဖိကီၢ်ဖိသ့ၣ်တဖၣ်န့ၣ် အဝဲမၢဝဲဒၣ်အစီၤပၤန့ၣ် ဟ့ၣ်ဝဲဒၣ်အဖိမုၣ်ဆူ ယိၤစီၤပၤအအိၣ်လီၤ. ဒီးပှၤကညီအစီၤပၤ ဟ့ၣ်လီၤဝဲဒၣ်အဖိမုၣ်ဆူ ယိၤစီၤပၤအအိၣ်န့ၣ် ဖဲန့ၣ်ဝံၤအလီၢ်ခံန့ၣ် ယိၤအစီၤပၤန့ၣ် န့ၢ်ဘၣ်ဝဲဒၣ်ပှၤကညီမုၣ်ဒီး ယိၤအစီၤပၤန့ၣ် အိးထီၣ်ကဒါက့ၤဝဲဒၣ် တၢ်မၤပနံာ်တၢ်ကၤအကျဲဒီး ပာ်ထီၣ်စ့ၢ်ကီးဝဲဒၣ် ပှၤကညီမုၣ်လၢနီၢ်ပၤမုၣ်ဖးဒိၣ်န့ၣ်လီၤ. ဒီးတၢ်မၤအသးဒ်န့ၣ်ဝံၤအလီၢ်ခံ 16 နံၣ်န့ၣ် ပှၤကညီအစီၤပၤန့ၣ် သံဝဲဒီး အဖိလၢအကကဲထီၣ်စီၤပၤလၢအပၢ်အလီၢ်န့ၣ် တအိၣ်နီတဂၤဘၣ်အဃိဒီး ပှၤကညီသ့ၣ်တဖၣ်န့ၣ် အဝဲသ့ၣ်န့ၣ်ကူၣ်ထီၣ်ဝဲဒၣ်လၢ ကတီၣ်ထီၣ်စီၤပၤအတိကိၣ် စီၤခိၣ်ဘိၣ်ဖိ, မ့ၢ်လၢစီၤခိၣ်ဘိၣ်ဖိန့ၣ် မ့ၢ်စ့ၢ်ကီးဝဲဒၣ်ပှၤကညီအသုးခိၣ်ဖးဒိၣ်အဒိၣ်ကတၢၢ်တဂၤလီၤ. ဘၣ်ဆၣ်ဒီး ဘီကီးအစီၤပၤတခီန့ၣ် အဝဲစံးဝဲဒၣ်လၢ သးကဒုးကဲထီၣ်ဝဲဒၣ် သးပှၤကညီမုၣ် နီၢ်ပၤမုၣ်အဖိခွါလၢအမ့ၢ်ဝဲဒၣ် ပှၤကညီစီၤပၤအလံၤခွါန့ၣ်လီၤ. နာ်သက့န့ၣ် ဖိသၣ်အဝဲအံၤန့ၣ် အသးနံၣ်အိၣ်ဒၣ်ထဲ 15 နံၣ်အံၤ, သးကဒုးကဲထီၣ်ဆိ စီၤခိၣ်ဘိၣ်ဖိလၢအမ့ၢ်ဝဲဒၣ် အူပလး စီၤပၤအခၢၣ်စးဖးဒိၣ်တဂၤလီၤ. ဒီးစီၤခိၣ်ဘိၣ်ဖိန့ၣ် ကပၢဝဲဒၣ်ပှၤကညီဒ်အမ့ၢ်ဝဲဒၣ် ပှၤကညီစီၤပၤအခၢၣ်စးဖးဒိၣ်တဂၤအဃိ, ဒီးတုၤမ့ၢ်အပှဲၤထီၣ် 5 နံၣ်ဒီး သးကဒုးကဲထီၣ်က့ၤ ပှၤကညီအစီၤပၤအလံၤခွါလၢ ပှၤကညီအစီၤပၤလီၤ. တုၤမ့ၢ်တၢ်ဆၢကတီၢ်န့ၣ် ပှဲၤထီၣ်ဝဲဒၣ် 5 နံၣ်ဒီး ဘီကီးအစီၤပၤန့ၣ် တမၤလၢထီၣ်ပှဲၤထီၣ်ဝဲဒၣ် အတၢ်အၢၣ်လီၤအီလီၤဘၣ်အဃိဒီး ပှၤကညီန့ၣ် ဃုထၢထီၣ်ဝဲဒၣ်သူၣ်က့သးပှၢ်တဖုဒီး မၢဝဲဒၣ်အတၢ်လဲၤဆူ ဘီကီးဒီး ဃ့က့ၤအစီၤပၤဒ်တၢ်အၢၣ်လီၤအီလီၤအိၣ်ဝဲဒၣ်အသိးန့ၣ်လီၤ. ပှၤကညီခၢၣ်စးတဖုန့ၣ် အဝဲလဲၤဝဲဒၣ်တုၤဆူဝ့ၢ်ဘီကီးဒီး ကတိၤသကိးတၢ်ဒီးယိၤပဒိၣ်ပပှၢ်သ့ၣ်တဖၣ် လၢယိၤအစီၤပၤန့ၣ် ကဒုးကဲထီၣ်ဝဲဒၣ်အဖိခွါ လၢအမ့ၢ်ဝဲဒၣ်ပှၤကညီစီၤပၤအလံၤခွါတဂၤန့ၣ် လၢပှၤကညီအစီၤပၤလီၤ. ဒီးယိၤပဒိၣ်ပပှၢ်သ့ၣ်တဖၣ်န့ၣ် ထံၣ်ဝဲဒၣ်ပှၤကညီတဖုအံၤန့ၣ် တကူသိးဝဲဒၣ်ပှၤကညီအကူအသိးလၢအမ့ၢ်ဝဲဒၣ် ဆ့ပျိၢ်ဘၣ်ဒီး စံးဝဲဒၣ်လၢသုတမ့ၢ်ပှၤကညီဘၣ်. ဒီးယိၤသ့ၣ်တဖၣ်န့ၣ် တကနၣ်ဃုာ်စ့ၢ်ကီး ပှၤကညီအတၢ်ဃ့ဘၣ်. ဒီးမ့မ့ၢ်ယိၤန့ၣ် အဝဲအၢၣ်လီၤဝဲဒၣ်လၢ တုၤမ့ၢ်ပှၤကညီဟဲ ဒီးအကူအသိးအိၣ်ဝဲဒီးအဆ့ပျိၢ်မးန့ၣ် ကဟ့ၣ်လီၤက့ၤပှၤကညီအတၢ်ဃ့လီၤ. ဒီးလၢန့ၣ်အမဲာ်ညါန့ၣ် ယိၤန့ၣ် အဝဲစံးစ့ၢ်ကီးဝဲဒၣ် ပှၤကညီလၢ အဟဲဆူယိၤစီၤပၤအအိၣ်တဖုန့ၣ် ကဘၣ်မ့ၢ်ထဲ သုးခိၣ်သုးနၢ်ဒီးသုးဖိသ့ၣ်ဖိလၢ အဒုးတၢ်သ့ဂ့ၤဂ့ၤဘၣ်ဘၣ် 200 ဂၤ, ဒီးသုးဖိသ့ၣ်ဖိဒီး သုးခိၣ်သုးနၢ်ခဲလၢာ်န့ၣ် ကဘၣ်ကူသိးထဲ ပှၤကညီအကူအသိးလၢအမ့ၢ်ဝဲဒၣ် ဆ့ပျိၢ်လီၤ. ဒီးတၢ်န့ၣ်ဝံၤအလီၢ်ခံန့ၣ် ပှၤကညီသုးခိၣ်သုးနၢ်တဖၣ်ဒီး သုးဖိသ့ၣ်ဖိ 200 ဂၤ အဝဲသ့ၣ်ကတဲာ်ကတီၤထီၣ်အသးဒီး အိၣ်ဒီးဆ့ပျိၢ်ဒီး လဲၤဝဲဒၣ်ဆူဘီကီးလီၤ. ဒီးတုၤမ့ၢ်ယိၤပဒိၣ်ပပှၢ်သ့ၣ်တဖၣ်န့ၣ် ထံၣ်ဝဲဒၣ်လၢပှၤကညီတဖုအံၤ ဟဲအိၣ်ဒီးဆ့ပျိၢ်န့ၣ် ယိၤပဒိၣ်ပပှၢ်သ့ၣ်တဖၣ်န့ၣ် သ့ၣ်ညါဝဲဒၣ်လၢ အဝဲသ့ၣ်န့ၣ် ကဲဃ့က့ၤဝဲဒၣ်အစီၤပၤဒီး ကဟံးက့ၤဝဲဒၣ် အခူအဝ့ၢ်န့ၣ်လီၤ. တချုးလၢပှၤကညီတဖုအံၤန့ၣ် နုာ်လီၤဒံးဘၣ်ဆူဝ့ၢ်ပူၤန့ၣ် ယိၤပဒိၣ်ပပှၢ်သ့ၣ်တဖၣ်န့ၣ် အဝဲသ့ၣ်န့ၣ် ဒုးသ့ၣ်ညါဝဲဒၣ်အစီၤပၤဒီး အစီၤပၤန့ၣ် စံးဘၣ်အီၤလၢ တချုးလၢပှၤကညီတဖုအံၤန့ၣ် နုာ်လီၤဒံးဘၣ်ဆူဝ့ၢ်ပူၤဘၣ်န့ၣ် သုဝဲသ့ၣ်ပိာ်ခွါလၢအဒိၣ်အထီတဖၣ်န့ၣ် သုကဘၣ်ဟးထီၣ်လၢဝ့ၢ်အချၢကိးဂၤဒဲး, ဒီးလၢဝ့ၢ်အပူၤန့ၣ် ပှၤကဘၣ်အိၣ်တီၢ်ဒၣ်ထဲ ပှၤပိာ်မုၣ်ပိာ်မၢၤဒီး ဖိသၣ်ပိာ်ခွါဖိဆံးတဖၣ်လီၤ. သုမၤဒ်အံၤမ့ၢ်ဝံၤဒီး သုကဘၣ်ပျဲပှၤကညီတဖုအံၤလၢကဟဲနုာ်ဆူဝ့ၢ်ပူၤန့ၣ်လီၤ. ဒီးတုၤပှၤကညီတဖုအံၤန့ၣ် နုာ်လီၤဆူဝ့ၢ်ပူၤလံန့ၣ် သုကဘၣ်ပျဲပှၤကညီသူၣ်ပှၢ်သးပှၢ်တဖုန့ၣ်လၢ အဝဲသ့ၣ်ကဟဲနုာ်ဆူ ယနိၣ်ပူၤစီၤပူၤလီၤ. ဒီးမ့မ့ၢ်သုးဖိသ့ၣ်ဖိတဖၣ်န့ၣ် သုကဘၣ်ဒုးအိၣ်လၢဝ့ၢ်အသနၢၣ်တပူၤပူၤဒီး ကယဲၢ်မ့ၢ်ပှၤပိာ်မုၣ်ပိာ်မၢၤသ့ၣ်တဖၣ်န့ၣ် ကဘၣ်မၤသူၣ်ဖှံသးညီအီၤလၢ တၢ်သူၣ်ဝံၣ်သးဆၢ ဒီးတၢ်အီၣ်တၢ်အီအဝံၣ်အဆၢ, ဒီးကဘၣ်ဒုးအိၣ်အီၤလၢသံး, တုၤပှၤသ့ၣ်တဖၣ်အံၤမူဒီး မံသပ့ၤဘၣ်အသးအခါန့ၣ် သုကဘၣ်မၤသံကွံာ်အီၤကိးဂၤဒဲးလီၤ. ဒီးပှၤပိာ်မုၣ်တဖၣ်န့ၣ် မၤဝဲဒၣ်ဒ်စီၤပၤအကလုၢ်အိၣ်ဝဲအသိးဒီး မၤသံကွံာ်ဝဲဒၣ်ပှၤကညီသုးဖိတဖၣ်ခဲလၢာ်လီၤ. ဒီးပှၤသးပှၢ်တဖုန့ၣ် အဝဲသ့ၣ်န့ၣ် လဲၤနုာ်ဝဲဒၣ်ဆူ နိၣ်ပူၤခဲလၢာ်ဒီး ကတိၤသကိးတၢ်ဒီးစီၤပၤ, ဒီးဃ့ဝဲဒၣ်လၢ အတၢ်ကဒုးကဲထီၣ်ပှၤကညီစီၤပၤလၢအလံၤခွါ ဒ်အတၢ်အၢၣ်လီၤအီလီၤအိၣ်ဝဲဒၣ်အသိးလီၤ. ဒီးယိၤအစီၤပၤန့ၣ် စံးဆၢဝဲဒၣ်ပှၤကညီလၢ သးကမၤလၢထီၣ်ပှဲၤထီၣ်ဝဲဒၣ် သးတၢ်အၢၣ်လီၤအီလီၤ, ဒီးလၢသးကသုးကျဲၤ လၢသုကတီၣ်ထီၣ်ပှၤကညီစီၤပၤအဂီၢ် လၢအဆိအချ့လီၤ. ဒီးယိၤအစီၤပၤန့ၣ် အဝဲစံးစ့ၢ်ကီးဝဲဒၣ်လၢ မ့ၢ်လၢသုသးခုထံၣ်ဘၣ်အီၤအဃိ သးအဲၣ်ဒိးမၤတံၤမၤသကိးဒီး သးကမၤဝဲဒၣ်တၢ်အီၣ်တၢ်အီလၢအဂီၢ်လီၤ. ဒီးဖဲအဝဲအီၣ်သကိးအီသကိးတၢ်အခါန့ၣ် စီၤပၤဒုးအိၣ်အီၤလၢသံဒီး မူဘၣ်အသးတုၤအမံသပ့ၤဘၣ်အသးကိးဂၤဒဲးလီၤ. ဒီးဖဲအဝဲသ့ၣ်မံသပ့ၤဘၣ်အသးအခါန့ၣ် ယိၤမုၣ်တဖၣ်န့ၣ် စိာ်ထီၣ်ကွံာ်အီၤဆူ တၢ်လီၢ်တဂၤတပူၤတဂၤတပူၤဒီး ယိၤမုၣ်သ့ၣ်တဖၣ်န့ၣ် မၤသံကွံာ်အီၤတုၤအလၢာ်လီၤ. ဒီးယိၤမုၣ်တဖၣ်အံၤန့ၣ် မၤတၢ်ဒ်စီၤပၤအကလုၢ်အိၣ်ဝဲဒၣ်အသိး လၢတၢ်သူၣ်ဒူသးဒူအပူၤဒီး ဒ်ပှၤပိာ်ခွါအသိးသတးဒီး ယိၤအစီၤပၤန့ၣ် ပာ်ကဲဝဲဒၣ်ယိၤမုၣ်တဖၣ်ဒ်ပိာ်ခွါအသိး တံၤအခိၣ်သူ ခွံထီၣ်အခံ, ဒီးကဲထီၣ်ဝဲဒၣ်တၢ်လုၢ်အလၢ်တုၤမုၢ်မဆါတနံၤအံၤလီၤ. တုၤမ့ၢ်ပှၤကညီသးပှၢ်တဖုဒီး သုးဖိသ့ၣ်ဖိ 200 ဂၤန့ၣ် ဘၣ်တၢ်မၤသံအီၤလၢဝ့ၢ်ဘီကီးဝံၤအလီၢ်ခံန့ၣ် ပှၤကညီလၢအအိၣ်တီၢ်သ့ၣ်တဖၣ်န့ၣ် စံးဝဲ ဒ်စီၤပၤအတၢ်အၢၣ်လီၤအီလီၤအိၣ်ဝဲဒၣ်လၢ အကဒုးကဲထီၣ်ဝဲဒၣ်ပှၤကညီမုၣ်အဖိလၢစီၤပၤအသိးန့ၣ် ယိၤန့ၣ် တမၤလၢမၤပှဲၤဝဲဒၣ်အတၢ်အၢၣ်လီၤအီလီၤဘၣ်အဃိန့ၣ် ယိၤန့ၣ် အကမၣ်အိၣ်ဒံးဝဲဒၣ်လၢ ကဘၣ်ဟ့ၣ်က့ၤဝဲဒၣ်ပှၤကညီလၢတၢ်ပၢတၢ်ပြးဒီး ပှၤကညီစ့ၢ်ကီးန့ၣ် ကွၢ်လီၤဝဲဒၣ်အကန့ၢ်ဘၣ်က့ၤ ဒ့ၣ်ကမၣ်အဝဲန့ၣ်လၢယိၤအအိၣ်လီၤ. ဒီးလၢယိၤအလံာ်သမဲအပူၤန့ၣ် အိၣ်ဝဲဒၣ်လၢယိၤန့ၣ် ကဘၣ်ဟ့ၣ်က့ၤဒံးပှၤကညီအဝ့ၢ်တဘျီလီၤ. ဒ်န့ၣ်အသိးန့ၣ် ယိၤအတၢ်အၢၣ်လီၤအီလီၤအိၣ်ဝဲဒၣ်လၢ ကဘၣ်ဟ့ၣ်က့ၤပှၤကညီအဝ့ၢ်ကံၢ်မဲန့ၣ် အိၣ်ကျၢၤဝဲဒၣ်တုၤခဲကနံၣ်အံၤလီၤ. ဒီးပှၤလၢအလဲၤဘၣ်လၢယိၤကျါဒီးရ့လိာ်အသးဒီးယိၤ, ဒီးယိၤတဖၣ်န့ၣ်စံးဝဲဒၣ်လၢ ယိၤအသူၣ်က့သးပှၢ်တနီၤနီၤ လၢအသ့ၣ်ညါဒီးသ့ၣ်နီၣ်ထီၣ်က့ၤဝဲဒၣ် စီၤပၤအတၢ်အၢၣ်လီၤအီလီၤ လၢအကဘၣ်ဟ့ၣ်က့ၤဝဲဒၣ်ပှၤကညီအဝ့ၢ် လၢအအိၣ်ကွဲးလီၤအသးလၢ ယိၤအသမဲအပူၤန့ၣ် ယိၤသ့ၣ်တဖၣ်န့ၣ် ယူးယီၣ်ပာ်ကဲဝဲဒၣ်ပှၤကညီဒိၣ်န့ၢ်ဒံး အပာ်ကဲဝဲဒၣ်ပှၤကလုာ်အဂၤတဖၣ်လီၤ. ပြးသူဝါန့ၣ် မ့ၢ်ဝဲဒၣ်ပှၤကညီပဒိၣ်ဖးဒိၣ် governor တဂၤ, အဝဲပၢတၢ်လၢ ကၠူတရၣ်အကီၢ်ဖိတကီၢ်အပူၤ အိၣ်ဝဲဒၣ်လၢ ကီၢ်ကရံၣ်ကလံၤစိးတခီန့ၣ် အဝဲစံးဝဲဒၣ်လၢ ယိၤအသးပှၢ်တနီၤနီၤဒီး ယိၤအပဒိၣ်ပပှၢ်သ့ၣ်တဖၣ်န့ၣ် သးသ့ၣ်ညါလၢ အဝဲသ့ၣ်န့ၣ် ယူးယီၣ်ပာ်ကဲဝဲဒၣ်ပှၤကညီဒီး လၢသးပၢတၢ်လၢဘီကီးစီၤပၤအဖီလာ်တစိၤအံၤန့ၣ် စီၤပၤန့ၣ် ဟ့ၣ်သးလၢ တစ့းပှဲၤထီၣ်ဝဲဒၣ်ခွံဘ့ၣ်န့ၣ်လီၤ. ဒီးဘၣ်ဃးဒီးတၢ်ဂ့ၢ်အဝဲန့ၣ် စီၤလါစံးဝဲဒၣ်ဒ်အံၤလီၤ. ယၤပှၤကွဲးလံာ် ယထံၣ်လိာ်အသးဒီး ပြးသူဝါဖဲ ပြးသူဝါန့ၣ် အဟဲဟးဝဲဒၣ်ဆူ ဝ့ၢ်တကူၣ်အခါ တချုးဖဲအသံဒံးဘၣ်အခါန့ၣ်လီၤ. ဒီးတၢ်ကွဲးဝဲဒၣ်ကံၢ်မဲအဂ့ၢ်လၢ အဖီခိၣ်တဖၣ်အံၤန့ၣ် မ့ၢ်ဝဲဒၣ်ပြးသူဝါအတၢ်တဲ, ဒီးမ့ၢ်ဝဲဒၣ်ပြးသူဝါအတၢ်အုၣ်အသးလၢ ယကွဲးနီၣ်ကွဲးဃါဖဲ ယထံၣ်လိာ်အသးဒီးအီၤအခါန့ၣ်လီၤ. ဒီးပြးသူဝါန့ၣ် အဝဲစံးစ့ၢ်ကီးဝဲဒၣ်လၢ တုၤမ့ၢ်ပှၤကညီတဖၣ်န့ၣ် ဘၣ်တၢ်မၤသံအီၤလၢဝ့ၢ်ဘီကီးဝံၤအလီၢ်ခံန့ၣ် မ့ၢ်လၢယိၤအစီၤပၤန့ၣ် တအဲၣ်ဒိးတီၣ်ထီၣ်ဝဲဒၣ်ပှၤကညီအစီၤပၤအဃိ မၢလီၤဝဲဒၣ်အပဒိၣ်ပပှၢ်သ့ၣ်တဖၣ်န့ၣ် လဲၤဃ့သွဲမၤကိၢ်မၤဂီၤဝဲဒၣ် စီၤခိၣ်ဘိၣ်ဖိဒီး စံးဝဲဒၣ်လၢ အပၢဆှၢတၢ်တသ့တဘၣ် ဒီးဃုဝဲဒၣ်စီၤခိၣ်ဘိၣ်ဖိအတၢ်ကမၣ်လီၤ. ဒီးမ့ၢ်လၢပှၤကညီသုးခိၣ်သုးနၢ်ဒီးသုးဖိသ့ၣ်ဖိလၢ အနၢ်ပၢၢ်ဝဲဒၣ် တၢ်ဒုးတၢ်ယၤအဂ့ၢ်အကျိၤန့ၣ် ပှၤသ့ၣ်တဖၣ်အံၤန့ၣ် ဘၣ်တၢ်မၤသံအီၤအဃိသတးန့ၣ် အဂံၢ်အဘါစၢ်ဝဲဒၣ်လၢ ကခီဆၢဒီးဒုးတၢ်ဒီးယိၤန့ၣ်လီၤ. ဒီးဖဲန့ၣ်ဝံၤအလီၢ်ခံန့ၣ် ပှၤကညီန့ၣ် အဂံၢ်အဘါစၢ်ဝဲဒၣ်လၢ ကခီဆၢဝဲဒၣ်ယိၤအဃိသတးဒီး ပှၤကညီန့ၣ် အဝဲသ့ၣ်ဟးဆှဲးဝဲဒၣ်တၢ်ဒုးဒီး ဟးထီၣ်ဝဲဒၣ်လၢ ကံၢ်မဲဂီၢ်မုၢ်ဒီး လီၤမုၢ်ပြံပြါဝဲဒၣ်လၢ တၢ်လီၢ်အပူၤအတီၢ်လီၤ. ဒီးမ့မ့ၢ်လၢစီၤခိၣ်ဘိၣ်ဖိဒီးအတံၤသကိးတနီၤနီၤန့ၣ် အဝဲသ့ၣ်န့ၣ် ဟးထီၣ်ဒီးလဲၤဝဲဒၣ်ဆူ ကီၢ်ဘျံးတခီလီၤ. ဒီးဘၣ်တဘၣ်ခဲခဲအံၤန့ၣ် စီၤခိၣ်ဘိၣ်ဖိအစၢၤအသွဲၣ်န့ၣ် ကအိၣ်ဒံးဝဲဒၣ်လၢကီၢ်ဘျံးအပူၤန့ၣ်လီၤ. ဒီးစီၤအီၤလးအတၢ်ကွဲးအဝဲအံၤန့ၣ် အဝဲကွဲးဃုာ်စ့ၢ်ကီးဝဲဒီး ထါတဆံးတက့ၢ်န့ၣ်လီၤ. ထါလၢအဖီလာ်တဖၣ်အံၤန့ၣ် မ့ၢ်ဝဲဒၣ်ပှၤကညီလၢအအိၣ်ဝဲဒၣ်လၢဃိာ်ဝၢ်ဃိာ်ပၤတဖၣ် မၤလုၢ်ထါ ဘၣ်ဃးဒီး ကံၢ်မဲဟးဂီၤအဂ့ၢ်ဒီး မ့ၢ်ဝဲဒၣ်တၢ်တမံၤဃီဒ် ပြးသူဝၤအုၣ်အသးအသိးန့ၣ်လီၤ. ထါတၢတၢတဆၢအခိၣ်တီန့ၣ် ကွဲးဝဲဒၣ်ဒ်န့ၣ်လီၤ. ယိၤဃ့သွဲလၢပှၤကညီအအိၣ်, ဒီးမ့မ့ၢ်လၢထးဆၢဖိတခီန့ၣ် ဒိလီၤဝဲဒၣ်ဒ်န့ၣ်လီၤ. ယိၤဒိၣ်အသးတအိၣ်ပှၤ, ယိၤဖိအသးတအိၣ်ပှၤ, မၢပဆီၣ်ခိၣ်လၢမုၢ်နၤ, မၢပဆီၣ်သွဲလၢမုၢ်နၤ, ထီၣ်မံပှၤဖီဘုဖီဃာ်, ကျၢၤန့ၢ်ပှၤတကျၢၤန့ၢ်ပှၤ. ဒီးထါခံဆၢတဆၢအခိၣ်တီန့ၣ် မ့ၢ်ဝဲဒၣ်ဒ်န့ၣ်လီၤ. ယိၤမၤသံပှၤကညီအခိၣ်အနၢ်, ဒီးမ့မ့ၢ်လၢထးဆၢဖိတခီန့ၣ် ဒိလီၤဝဲဒီးစံးဝဲဒၣ်ဒ်လီၤ. မှံဝါခိၣ်သံဒၣ်ပှၤလၢာ်, ပှၤဝါခိၣ်သံဒၣ်ပှၤလၢာ်, တၢ်အသိၣ်ပှၤတအိၣ်လၢာ်, တၢ်အသီပှၤတအိၣ်လၢာ်, အိၣ်သကိးဖိသၣ်ခဲလၢာ်, အိၣ်ဒ့ယံာ်ဒ့လီၤတီၢ်ထၢ. ဒီးမ့မ့ၢ်လၢထါအသီတဆၢန့ၣ် အခိၣ်တီန့ၣ် ကွဲးလီၤဝဲဒၣ်ဒ်လီၤ. ထံကီၢ်ကဟးဂီၤအံၤ တၢ်အၢတၢ်သီပၢၢ်ထီၣ်ဝဲဒီး လၢပဂံၢ်ပဘါဒၣ်ပဝဲန့ၣ် ပမၤနၢၤအီၤတန့ၢ်ဘၣ်. ပဘၣ်သန့ၤပသးလၢယွၤလီၤ. ပှၤကညီကိးယွၤလၢ သံဘီသံမုၢ်လီၤ. ဒီးမ့မ့ၢ်လၢ ထးဆၢဖိတခီန့ၣ် ဒိလီၤဝဲဒၣ်ဒ်န့ၣ်လီၤ. ထံကဟးဂီၤက့ၤကနၢၤ, ကီၢ်ကဟးဂီၤက့ၤကနၢၤ, ဆဲးတတုာ်လၢသ့ၣ်တကျၢၤ, ဆဲးတတုာ်လၢဝၣ်တကျၢၤ, ဆဲးတတုာ်လၢပစုနၢၤ, ဆါနီၣ်သံဘီသံမုၢ်ဃၢၤ. ဒီးထါအဂၤတဆၢအခိၣ်တီန့ၣ် ကွဲးဝဲဒၣ်ဒ်လီၤ. ထံကီၢ်တၢ်ပၢတၢ်ပြးတမုာ်တပၢၤအဃိ ပှၤကညီလီၤမုၢ်လီၤဖးဆူ တၢ်လီၢ်အဂုၤအဂၤလီၤ. မ့မ့ၢ်လၢထါအဆၢဖိတခီန့ၣ် ဒိလီၤဝဲဒၣ်ဒ်န့ၣ်လီၤ. ထံတမုာ်ပကၢၢ်လီၤဖး, ကီၢ်တမုာ်ပကၢၢ်လီၤဖး, လီၤဖးဆူထံထၣ်တနီၤ, လီၤဖးဆူထံခံတနီၤ, အဲၣ်ခိၣ်အူလီၤထူၣ်မီထၣ်, သုမ့ၢ်အီၤယၢၤထီၣ်ဘၣ်ပှၤ. ဒီးထါအသီတဆၢန့ၣ် အခိၣ်တီန့ၣ် ဒိလီၤဝဲဒၣ်ဒ်လီၤ. ထါဒုးန့ၣ် ပှၤကညီအိၣ်ဒီးအစိအကမီၤလၢအမၤနၢၤတၢ်, ဒီးကံၢ်မဲအတၢ်ဒိၣ်လၢပျၢၤ, ဒီးမ့မ့ၢ်လၢထးဆၢဖိတခီန့ၣ် ဒိလီၤဝဲဒၣ်ဒ်န့ၣ်လီၤ. တၢ်ဒိၣ်ကံၢ်မဲအနၢ်ထူ, လၢၢ်မုၢ်နၢ်ထူယှီတ့ၢ်ဃူ, တၢ်ဒိၣ်ကံၢ်မဲအနၢ်ထၣ်, လၢၢ်မုၢ်နၢ်ထၣ်ယှီတ့ၢ်ဖြး. ဒီးထါအသီတဆၢအခိၣ်တီန့ၣ် ဒိလီၤဝဲဒၣ်ဒ်လီၤ. ထါဒုးန့ၣ် ဝ့ၢ်ကံၢ်မဲအစိအကမီၤ ဟးဂီၤလီၤမၢ်ဘၣ်ဆၣ်, အတၢ်လီၤမၢ်ကမူထီၣ်က့ၤဒံးဝဲ. မ့မ့ၢ်လၢထါအဆၢတခီန့ၣ် ဒိလီၤဝဲဒၣ်ဒ်န့ၣ်လီၤ. ဝ့ၢ်ဒိၣ်ကံၢ်မဲဝံၤလၢသီ, တမ့ၢ်ကလီၤမၢ်ကလီ, ဝ့ၢ်ဒိၣ်ကံၢ်မဲဝံၤသးဂၤ, တမ့ၢ်လီၤမၢ်သဒၣ်ပှၤ, ဝ့ၢ်ဒိၣ်ကံၢ်မဲဝံၤလၢပျၢၤ, ဖုတကူၣ်မၤနီၣ်အစၢၤ, ဘီကီၢ်ဝ့ၢ်ကဲထီၣ်လၢခံ, ထိၣ်မဲပၢ်မၤနီၣ်ဃာ်လံ. ဒီးထါအသီတဆၢအခိၣ်တီန့ၣ် ကွဲးလီၤဝဲဒၣ်ဒ်န့ၣ်လီၤ. ထါဒုးန့ၣ် တၢ်စိတၢ်ကမီၤ ကဟဲကဒါက့ၤလၢပှၤကညီအဂီၢ်လီၤ. ထိၣ်မဲပၢ်မ့ၢ်ပှၤကညီအတၢ်ဃူတၢ်ဖိးတၢ်စိကမီၤလီၤ. ဒီးမ့မ့ၢ်လၢထါတခီန့ၣ် ဒိလီၤဝဲဒၣ်ဒ်န့ၣ်လီၤ. လဲၤလၢဃိာ်ခံလဲၤဒၣ်ဝဲ, လဲၤလၢကီၢ်ခံလဲၤဒၣ်ဝဲ, လဲၤလၢဃိာ်ခံသုလူၤထွဲ, လဲၤလၢကီၢ်ခံသုလူၤထွဲ, ပာ်လီၤပစၢၤပာ်စၢ်နွဲ, အခိၣ်ကဝ့ၤက့ၤဒၣ်ဝဲ. ဒီးထါအသီတဆၢအခိၣ်တီန့ၣ် ဒိလီၤဝဲဒၣ်ဒ်လီၤ. ထါဒုးန့ၣ် တၢ်ပလီၢ်အိၣ်ဃုာ်ဒီး တၢ်ဒုးပလီၢ်ပှၤကညီတဖၣ်န့ၣ်လီၤ. မ့မ့ၢ်လၢထါအဆၢဖိတခီန့ၣ် ဒိလီၤဝဲဒၣ်ဒ်န့ၣ်လီၤ. ဃိာ်တကူာ်ခ့မိၢ်ထီၣ်မံ, ပၢ်ယွၤကတုၤအလီၢ်မံ, ဃိာ်တကူာ်ခ့မိၢ်ထီၣ်ဘၣ်, ပၢ်ယွၤကတုၤအလီၢ်ဒၣ်, ပှၤမ့ၢ်စူၢ်ထူမ့ၢ်နာ်ယွၤ, လဲၤလၢပျၢ်နွံဘ့ၣ်အကျါ, သံၣ်ကူတြးခိၣ်မ့ၢ်တသ့, ချ့တခီခီအီၣ်ဘၣ်မ့ၢ်, တၢ်တနံၣ်တၢ်ဃံးတၢ်ဃံး, ခဲငါနံၣ်ဝံၤသံဝံၤသံ. ထါအကတၢၢ်တဆၢအခိၣ်တီန့ၣ် ဒိလီၤဝဲဒၣ်ဒ်န့ၣ်လီၤ. ထါဒုးနဲၣ်တၢ်စံးပာ်လၢပှၤကညီအဂီၢ်ဆူညါတခီဒ်အံၤ, မ့မ့ၢ်လၢထါအဆၢတခီန့ၣ် ဒိလီၤဝဲဒၣ်ဒ်လီၤ. စီၤကိၤလၤလၢအမဲာ်ဖဲ လီန့ၢ်ပယီၤဘူးဟဲက့ၤ, ကိၤလၤက့ၤပယီၤလီၤထွံ, ပှၤကညီအိၣ်မုာ်အီၣ်မံ. ဒီးလၢယတၢ်ဟဲတဲဝဲဒၣ် ဝ့ၢ်ကံၢ်မဲအဂ့ၢ်လၢစီၤအၤလးကွဲးတ့ၢ်ဝဲန့ၣ် ကတၢၢ်ဝဲဒၣ်ဖဲဖဲအံၤန့ၣ်လီၤ. ဒီးလၢယတၢ်ဟဲဖးဒီး ယတၢ်ဟဲတဲဝဲဒၣ်ဝ့ၢ်ကံၢ်မဲအဂ့ၢ်အဝဲန့ၣ် ပမ့ၢ်ဘၣ်ကွၢ်က့ၤ ပပှၤကလုာ်လၢညါဒီးခဲခဲန့ၣ် မ့ၢ်ဒၣ်တၢ်တမံၤဃီလီၤ. ပပှၤကလုာ်လၢညါန့ၣ် ဘၣ်တူၢ်ဘၣ်ခီၣ်ဘၣ်တၢ်, ဒီးပပှၤကလုာ်ခဲန့ၣ် ဘၣ်တူၢ်ဘၣ်ခီၣ်ဘၣ်တၢ်, ဘၣ်တၢ်ဆီၣ်တံၢ်မၤနၢၤအီၤလၢကလုာ်ဂၤလီၤ. ဘၣ်ဆၣ်သနာ်က့န့ၣ် မုၢ်ကအိၣ်ဝဲဒၣ်တနံၤ ဒ်ထါတဲတ့ၢ်ပှၤအသိးလၢအဖီခိၣ်အသိးန့ၣ် တၢ်သ့ၣ်တဖၣ်အံၤ မ့ၢ်လၢထီၣ်ပှဲၤထီၣ်ဝဲဒၣ်သပှၢ်ကတၢၢ်န့ၣ် ပှၤကညီန့ၣ် မုၢ်တနံၤန့ၣ် ကအိၣ်က့ၤဒီးထံဒီးကီၢ်န့ၣ်လီၤ. ဒီးလၢခံကတၢၢ်န့ၣ် ယစံးဘျုးဘၣ်ယမိၢ်ယပၢ် ယသရၣ်သမါ ယခိၣ်ယနၢ်ခဲလၢာ်ခဲဆ့လၢ အနုာ်လီၤဒိကနၣ်ဝဲဒၣ် ယတၢ်တဲအံၤန့ၣ် မ်တၢ်တံၤတၢ်တီအကစၢ် ကအိၣ်ဒီးသုဒီး ကလဲၤတၢ်ဒီးသုလၢ သုတၢ်အိၣ်မူအပူၤ တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်.